ကမၤဒီးလၢအသီတကွဲးဒီးနၤ, မဲာ်ကၤမး မဲာ်ကၤသူသူနီၤဘ့ၣ်ယၤ, မဲာ်ကၤသူဘ့ၣ်, နမဲာ်ကၤခုၣ်မး, အိၣ်တီၢ်ဝံၤ နဟဲဟံးလၢယမဲာ်ကၤခုၣ် နကၤထီၣ်ဒီးလံ ယကယၤနၤ, က့နၤ က့နၤ, ယၤန့ၣ် ပှၤ, တကဲဝဲမဲာ်ချံ, တကဲဝဲမဲာ်ချံတထံၣ်ဒၣ်ဘၣ်နီၤနီၤ, ပှၤဘျီၣ်, ပှၤဘျီၣ်, ဘၣ်လံ ဘၣ်လံ, ကၠီၤထီၣ်တဂ့ၤ ကၠီၤထီၣ်တဂ့ၤ, ဘၣ်လံ ဘၣ်လံ, ဘၣ်န့ၣ်ကဲလံ, ကဲ, ကဲနခီဒဲန့ၣ်အက့နၤ ပှၤယီၢ်သးဝံနၤနၤ, ဝံသ့ဝဲ, မ့ၢ်ယဲ, အထံနီဘျဲလဲၤနဲၣ်အီၤ, သးလီၤမၠီမၠီသးခဲ, မ့ၢ်ဘီမၤမၠိယ့ဘၣ်နဲၣ်နီၤ, ဟ့, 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 အကိးဒီးဆံသးပှၢ်ဟါ, ဆံသူကိးလွံဘိယၤ, တခါလၢအဆံဒီးမပ့ၤနၤဘၣ် ဒီးတၢ်အိၣ်ကၠီကဖၠးလိ, တၢ်ဒံၣ်တၢ်အိၣ်ထၢဘိ, ကၠီဘှဲဘိဝဲဂၤ, တၢ်ဒံၣ်အိၣ်တီၢ်ဘျါတဂၤ, အသံဆိဝဲမ့ၢ်ယဲ, မ့ၢ်က့ၤဘၣ်ကွဲ မ်တမီၤန့ၣ် ပျီပျါယၤအံၤ, ဆံသီဆံသူလံယဲ, မ်ဘီမၤမ့ၢ်ထါဝါသ့ဒုးမ့ၢ်ကဒါပီနီၤ, ပှၤဒ့တၢ်ဖးန့ၢ်ဒၣ်လၢမၤ ယၤအံၤ, ယဲဘီမၤလံ, ပှၤဒ့န့ၢ်အဝဲ, ကါကွဲယံၤန့ၣ်, ဒ့ဒ့အဖးန့ၢ်, တၢ်ဆူၣ်ဒ့, မ်တမီၤန့ၣ် ပျီပျါယၤအံၤ, ဆံသိဆံသူလံယဲ, မ့ၢ်ထါဝါသ့ဒုးန့ၣ်ဆံလၢပီနီၤ တၢ်မံၤမ့ၢ်စံးတၢ်ယီၤအံၤ, ယဲဘီမၤလံ, အမံၤမံၤကိးကါကွဲယံၤန့ၣ်, စံးမံၤမၤလွါစ့တွံၤဂၤ အမ့ၢ်ယဲ, အမ့ၢ်ယဲ, သဝံ, ထံနီမလဲလဲနဲၣ်, ဆၣ်လွါမၠီယီၤမျးဂ့ၤအံၤ, မ်ဘီမၤမညိယ့ဘၣ်နဲၣ်နီၤ, ပှၤဖုယီၢ်တံၢ်ကၢ်ဒီး ယတနၢ်ဟူသးဝံဒၣ်ကၢ်နီတဘျီ, ဒ်န့ၣ်အတံၢ်ကၢ်နကယဲတ ဘၣ်လၢပအိၣ်ဘှံးတၢ်ဖံးတၢ်မၤတနံၤညါ အဝဲဟဲတုၤဘၣ်ပှၤ တၢ်အိၣ်ထါရိၤ, ကၠီဘှဲကိးလွဲဂၤ, တၢ်ဒွဲကိးတီၤမၠါနၤဂၤ, အသံဆိဘၣ်မ့ၢ်ယဲ မ့ၢ်ယံၤဘၣ်ကွဲ မ်တဘီန့ၣ်ပျီပျါယၤအံၤ, မ့ၢ်ထါဝဲစ့တူန့ၣ်ဆ့န့ၣ်ပီနီၤ, တၢ်ဘံမ့ၢ်စံးတၢ်ယီၤအံၤ, ယဲဘီမၤလံ, အမံၤမံၤကိးကါကွဲယံၤန့ၣ်, စံးမံၤမၤလွါစ့စ့ကါ ဟ့, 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 ဘၣ်တၢ်ဒံး, ဘၣ်သးဒံး, ဘၣ်သးဒံး, အကိးဆံသးဒံး, အကိးဆံသးဒံး, တံၢ်လီၤ, တံၢ်လီၤ, မ့ၢ်မိၢ်ဆိကလွါလိၤ, အခဲခဲကိးတိၢ်န့ၣ်, ခံခံတၢ်ဂီၤမက့ၤဒီး, တီလိၤမၠီန့ၣ်အီၤဘီ, နီၢ်ဒါဂၤစံးသးဆံသူယ့ၤ, ဒိၣ်မးဘၣ်တၢ်ဒံးမး, မၤဘၣ်ဘၣ်, ကဲဝဲခီပှီၢ်န့ၣ်တၢ်ခဲကဲ လီၤမိၢ်, လီၤမိၢ်န့ၣ်အဝဲ, ကဘျိးကဘျိးဟးကၠီလၢ, ဘၣ်, တလီၤလီၤဝဲ, ယၤမၠါမး, ကၠီန့ၣ်ယအိၣ်ဂၤမၠါသ့ၣ်ညါ, ဟ့, ဟ့, စံးမစ့ဘၣ်ဝဲ ယံၤလဲမၤဝဲ, ဝဲပီလါ, ယိၤခါ, န့ၣ်လၢကၠီန့ၣ်စ့သူ စူထါဒဲးမိၢ်ဖိလ့ၤ, ဝဲကွံဒဲးယၤသးငါမ့ၢ်, ပှၤဖုယီၢ်ကနၣ်, နၢ်ဟူနီတဘျီဘၣ်, က့ၤဆါလၢထံလ့ၤ, နၢ်ဟူဘၣ်လၢတၢ, ညၣ်ခါ ပှၤပှၤတၢ်, အိ, ပှၤကလံၤလိာ်နးန့ၢ်ဘၣ်ဝဲ ဆံးဆံးဘၣ်ဒံး, ပှၤကလံၤလိာ်ညိမးကိးလဲၤ ဆိၣ်ယဲၢ်မံၤလံ, မၤခံန့ၣ်စံး, မၤခံန့ၣ်စံး, လၢပၢ်ပၢ်လီၤ စးဝဲခံဆံးသံ, ကိးဒိသးလိာ်မကၢယဲၢ်, အိ တွံၢ်ဂၤမူမံ ကနၤလီၤ, တနီၣ်ခဲလၢာ်ဘၣ်, နပှၤကညီတၢ်သဘျ့န့ၣ်မး, ထီဒူလၢကျၢၤမၤဒိ ဘၣ်ဆိ ဘိမီၢ်ခွါ, ဘၣ်ကိၢ်တဂ့ၤ စီၤကတဲာ်ပျါ, လၢဝဲကနၤဖးန့ၣ်လီၤ, စ့ကၤထၢပူၤပဲဆါမ့ၢ်ဘၣ်, သးဆံးလီၤမဲာ်ဆဲးလီၤအဲၣ်သးဒ်စကိး, ဒဲကၠံသၢ ဝဲဒၣ်မး, စီၤအီသံးဝံၤ, ဘၣ်စီၤသးလံ, ထီဒီးခွဲးပျဲလီၤ, စီၤမူတ့တ့ၢ်လံ, ဟုတ်ပြီလား, န့ၢ်ဘၣ်လီၤကးဘူးထီၣ် ကထါတဖျၢၣ်န့ၣ် လီၤလၢမဲာ်တလံၤကနၤ, တခွဲး, တခွဲး, မူဒီးမူလီၤသး, တံၤယီၤတံၤလီၤသး, တဂၤနၤန့ၣ် ဒဲစုပီခီၣ်နံၤဒီးသရၣ်, ကိးကးထဲမုၣ်ဖိသၣ်သး, အီပျးဒီးသ့တဲဒီးတၢ်တၢ်, ထီဒူလၢကျၢၤမၤဒိ ဘၣ်ဆိမီၢ်ခွါ, ဘၣ်ကိၢ်တဂ့ၤ စီၤကတဲာ်ပျါ စ့ကၤထၢပူၤပဲဆါမ့ၢ်ဘၣ်, သးဆံးလီၤမဲာ်ဆဲးလီၤအဲၣ်သး, ဒ်စကိးမုၢ်ဖိအိၣ်ဝဲဒၣ်တၢ်ပူၤညါ, အိၣ်လၢခံဂၤထၢပူၤလီၤ. ကဲ, ဝဲပကထံၣ်ဘၣ်ဖုယီၢ်သးဝံၣ်ဒၣ်ကနၣ်လီၤ, အဝဲသးဝံၣ်ဒၣ်သ့ၣ်မနၤ ပှၢ်ဖးန့ၣ်ဒီး အဝဲတၢ်သးဝံၣ်အိၣ်တယုၢ်ဒံး, အဝဲသးဝံၣ်ဒၣ်အိၣ်တယုၢ်ဒံးလၢနဒ့န့ၣ်အီၤ, နဒ့န့ၣ်အီၤဒံး, ပျီလၢပျီ, မၤစၢၤအိၣ်လၢမဲာ်ကွီၢ်ခံနီၤ, ဝဲဒ့ပျးန့ၣ်ဖုယီၢ်တၢ်နါပက, မၤစၢၤယံၤ, ဖဲမၤနၤပီသံခါ, အိၣ် မၤစၢၤယံၤ, အိၣ်လၢ မဲာ်ကွီၢ်ခံ, ပာ်န့ၢ်ယၤဃီချံ, ယကလဲၤထီၣ်ဟံးလၢမုၢ်ဃုနံၤ, ယကက့ၤဆါလၢစ့ယံၤ, ပှၤဒ့တဘၣ်လံနီၤ. ကဲ မ့ၢ်ကန့ၣ် ပှၤမၤပျးနၤတဘၣ်လၢ်, မၤစၢၤယံၤန့ၣ်မး ဖိကၠံအိၣ်အိၣ်မး သးဝံၣ်ဘၣ်, ကဲ ကဲ ဖိကၠံအိၣ်အိၣ်, သးဝံၣ်လၢ သးဝံၣ် သးဝံၣ်ကဘၣ်ဒ်န့ၣ် သးဝံၣ်ဘၣ်မူနီၢ်နီၢ်န့ၣ်, လၢပသးခွါဒီးပသးဝံၣ်ဘၣ်မနုၤလဲၣ်, ဘၣ်ဝဲ စီၤယဲန့ၣ် စီၤတၢ်အဲၣ်မံၤတၢ်တၢ်န့ၣ်လီၤ, ထါလီၤသီ ထီၣ်သီမး, မ့ၢ်လၢမဲာ်တလံၤ န့ၣ်, မဲာ်တလံၤဝဲ, မဲာ်တလံၤ, အဝဲကလဲၤထဲဒ်သိးမ့ၢ် ပျဲတၢ်လၢ တ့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 , သးဝံၣ်ဒီး, စီၤယဲန့ၣ် စီၤတၢ်အဲၣ်မံၤ, ဘၣ်တဲမးတဲမး နတဲဝဲဒ်ကဲ, စီၤတၢ်အဲၣ်မံၤ ခုတံၢ်ဖီဒ့မုၢ်နီၢ်ဖံးဖံး, ပှၤကွဲးပာ်န့ၢ်ဒီးသးပှၢ်န့ၣ်, ဘၣ်တဲ, အဝဲတဒ့လံၤဂၤဒံး, အဝဲပှၤလီၢ်လံၤန့ၣ် အဝဲဒ့ဝဲလၢညါကသုၣ်န့ၣ်, တၢ်ဖိသၣ်တကလုာ်န့ၣ် အဝဲဒ့ဝဲတဒ့ လၢနိခိၣ်ဂၢၢ် ကျၢၤတအိၣ်, ဟဲ, တမိၢ်တပၢ်, အမ့ၢ်ဒၣ်ဖးလဲၣ်